မဆါကၠူၤလါလါထီၣ်ဃိးသီ တၢ်ကစီၣ်, တၢ်ကစီၣ်အဆိကတၢၢ် ကညီကီၢ်စဲၣ် မၠးဝတံၣ်အဝ့ၢ် ဆၣ်ကဆီတခီပၤ ပလူလီၢ်ကဝီၤအကပၤ လ့က့ၤကီၢ်ဝ့ၢ်သီအကိးညါပူၤ ကၠူၤလါလါထီၣ်နွံသီ ဂီၤခီ 8 နၣ်ရံၣ်ဆၢကတီၢ် သုးမီၤစိရိၤပှၤသုးဖိအသုး ဃိးဘံ အသိလ့ၣ်ဟဲဝးနုာ် 24 စိဒီး သိလ့ၣ်တစိၢ်အဖီခိၣ်န့ၣ် ပှၤသုးဖိပာ်အဂၤ 70 အိၣ်န့ၣ်လီၤ. သိလ့ၣ်အကျါ တီၢ်ဝဲဒၣ် တၢ်စုတၢ်ကဝဲၤသိလ့ၣ်ပာ်ဃုစိအိၣ်န့ၣ်လီၤ. မ့ၢ်လဲပၣ်အသဝီဒီးဖလူအသဝီတခီပၤ ဟဲထီၣ်သုးမီၤစိရိၤပှၤသုးဖိသ့ၣ်တဖၣ် ဟဲထီၣ်ဝဲကျဲဖဲ မၠးဝတံၣ်ဝီလ့ၣ်အကျဲဒီး အ့ကၠ့မၠးသဝီအကျဲ, ထံမဲၣ်ဝါခံအသဝီအကျဲ, လ့က့ၤကီၢ်ဝ့ၢ်သီ ယသ့ၣ်ဂူၢ်အကျဲသ့ၣ်တဖၣ် အိၣ်န့ၣ်လီၤ. မၠးဝတံၣ်အဝ့ၢ် ဆၣ်ကဆီတခီပၤ အယံာ်မ့ၢ်လၢ 10 ဖဲ မ့ၢ်လဲပၣ် ပလူ လီၢ်ကဝီၤအကိးညါပူၤ ဟဲထီၣ်သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် ဖဲလ့က့ၤကီၢ်ဝ့ၢ်သီအကျဲတဘိ ထဲတဘိန့ၣ် ဟဲထီၣ်အပှၤသုးဖိအဂၤ 1400 အိၣ်ဒီး အ့ကၠ့မၠးဒီး ထံမဲၣ်ဝါခံအသဝီအကျဲသ့ၣ်တဖၣ်သနာ်က့ အပှၤသုးဖိသ့ၣ်တဖၣ်ဟဲထီၣ်အိၣ်အါမးန့ၣ်လီၤ. ကၠူၤလါလါထီၣ်နွံသီဟါခီအဆၢကတီၢ် သုးမီၤစိရိၤပှၤသုးဖိသ့ၣ်တဖၣ် တၢ်ကပိာ်ကပၤသဝီသ့ၣ်တဖၣ်အကိးညါပူၤ ခးလီၤဒၣ်လၢကျိဖးဒိၣ်သ့ၣ်တဖၣ်အါမးဒီး သုးကျိၤဝဲန့ၣ်န့ၣ် ကၠူၤလါလါထီၣ်ဃိးသီဂီၤခီဂီၤဂီၤအဆၢကတီၢ် KNLA ပာ်ဖှိၣ်အပှၤသုးဖိသ့ၣ်တဖၣ်အတၢ်ဒုးအီၤဒီး တၢ်ဒုးတုၤလၢဂီၤခီအနၣ်ရံၣ် 10 တခီအဆၢကတီၢ်န့ၣ် တၢ်ဒုးဆူၣ်အိၣ်အဖဲမုၢ်န့ၣ်လီၤ. ကီၢ်စဲၣ်လၢက့ၤဒီး တၢ်ကဲထီၣ်အသးလၢ ကရ့ၣ်နံၣ်ကီၢ်စဲၣ် ဒံၣ်မီၤစိၣ်ကီၢ်ဆၣ်ဒီး ဖရူစိကီၢ်ဆၣ်အစဲး ကွဲငၣ်အသဝီအမုၢ်ဟဲထီၣ်တခီပၤ သုးမီၤစိရိၤပှၤသုးဖိအသုးတၢ်မဲာ်ညါတၢ်လီၢ်ကဝီၤတတီၤန့ၣ် ကၠူၤလါလါထီၣ်ဃုသီအနံၤ ကရ့ၣ်နံၣ်ပာ်ဖှိၣ်ပှၤသုးဖိသ့ၣ်တဖၣ် ဝၤနုာ်ဒုးဝဲဒီး တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိဘၣ်ဒိဘၣ်ထံးအသံအိၣ်ဒီး ကရ့ၣ်နံၣ်ပာ်ဖှိၣ်ပှၤသုးဖိတခီပၤ ပှၤသုးဖိလီၤတၢ်ဒုးတဂၤအိၣ်န့ၣ်လီၤ. တၢ်ကစီၣ်လၢက့ၤဒီး တၢ်ကဲထီၣ်အသးလၢ ခၠီၣ်ကီၢ်စဲၣ် မ့တၢ်ကီၢ်ဆၣ် ကၠူၤလါလါထီၣ်ဃုသီ နၤခီအနၣ်ရံၣ် 10 ဆၢကတီၢ် မ့တၢ်အဝ့ၢ်ဖီခိၣ်တၢ်လီၢ်ကဝီၤတတီၤဒီး ကီၢ်ဆၣ်လီၢ်ကဝီၤကိးညါပူၤ သဝီတဖျၢၣ်အကိးညါပူၤ သုးမီၤစိရိၤပှၤသုးဖိသ့ၣ်တဖၣ်တ့ၢ်လီၤမ့ၣ်ပိၢ်အဃိ ဟံၣ်ခဲလၢာ်ခဲဆ့အဖျၢၣ် 10 ဘၣ်ဒိဟးဂီၤကွံာ်အိၣ်န့ၣ်လီၤ. တၢ်ကစီၣ်လၢက့ၤဒီး တၢ်ကဲထီၣ်အသးလၢ တလဲၤကီၢ်စဲၣ် ဘံလ့ကီၢ်ဆၣ် ကၠူၤလါလါထီၣ်ယဲၢ်သီ ဂီၤခီ 4 နၣ်ရံၣ်ဆၢကတီၢ် တတူၢ်ကိအသဝီအကိးညါပူၤ သုးမီၤစိရိၤပှၤသုးဖိအဂၤ 200 အသုးကျိၤဝၤနုာ်ဝဲဒီး တုၤဖဲ ဃိၣ်တၢ်လူၢ်ခိၣ်အမုၢ်လီၤနုာ်တခီပၤအဆၢကတီၢ်န့ၣ် KNLA ပာ်ဖှိၣ်ပှၤသုးဖိသ့ၣ်တဖၣ်အတၢ်ဒုးအီၤဒီး တၢ်ဒုးကဲထီၣ်ခံသီအိၣ်န့ၣ်လီၤ. တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိတခီပၤ အသုးခိၣ်တဂၤဒီး ပှၤသုးဖိသံခဲလၢာ်ခဲဆ့သၢဂၤဒီး အသုးသိလ့ၣ်သၢစိဒီး အသုးတၢ်ပီးတၢ်လီသ့ၣ်တဖၣ်အိၣ်တီန့ၣ်လီၤ. သုးမီၤစိရိၤပှၤသုးဖိဘၣ်ဒိဘၣ်ထံးအသံအိၣ်အဃိ ဒူဖိသဝီဖိအဟံၣ် 15 ဖျၢၣ် ဒွဲၣ်အူကွံာ်ဝဲလၢမ့ၣ်အူအိၣ်န့ၣ်လီၤ. တၢ်ကစီၣ်လၢက့ၤဒီး တၢ်ကဲထီၣ်အသးလၢ ရခၢၣ်ကီၢ်စဲၣ် ကွါကီၢ်ဆၣ် ကၠူၤလါလါထီၣ်နွံသီ မုၢ်ဃ့ၢ်လီၤအဆၢကတီၢ် သုးမီၤစိရိၤအသုး jet fighter ဟဲတ့ၢ်လီၤမ့ၣ်ပိၢ်လၢကွါအဝ့ၢ်ဖီခိၣ် တၢ်ကူၣ်ဘၣ်ကူၣ်သ့တီထီကၠိအမုၢ်လီၤနုာ် တ့ၢ်လီၤဝဲ ပေါင် 500 မ့ၣ်ပိၢ်တဖျၢၣ် တ့ၢ်လီၤဝဲတဝီအိၣ်ဒီး သုးမီၤစိရိၤအသုးကဘီ Navy ဖီခိၣ်အပှၤသုးဖိသ့ၣ်တဖၣ်သနာ်က့ ခးစိဒၣ်လၢ ကွါအဝ့ၢ်ဖီခိၣ်လၢကျိဖးဒိၣ်အဂီၤ 20 အိၣ်န့ၣ်လီၤ. ကွါကီၢ်ဆၣ်ဒီး တကျိၤဟီ ယ့ၣ်ကၠံကီၢ်ဆၣ်လီၢ်ကဝီၤကိးညါပူၤ သုးမီၤစိရိၤအပှၤသုးဖိအသုးတၢ်မဲာ်ညါတၢ်လီၢ်ကဝီၤသ့ၣ်တဖၣ်န့ၣ် ပှၤသုးဖိသ့ၣ်တဖၣ်မၤန့ၢ်ဝဲအိၣ်န့ၣ်လီၤ. တၢ်ကစီၣ်လၢက့ၤဒီး တၢ်ကဲထီၣ်အသးလၢ တနီသရံၣ်ကီၢ်ဒိၣ် လါလိာ်ကီၢ်ဆၣ် လါလိာ်အဝ့ၢ် အကပၤ စံးပျဲအသဝီအကိးညါပူၤ ကၠူၤလါလါထီၣ်တသီအနံၤ သုးမီၤစိရိၤပှၤသုးဖိအသုးကျိၤသ့ၣ်တဖၣ်ဝၤနုာ်ဝဲဒီး ကၠူၤလါလါထီၣ်ဃုသီ မုၢ်နၤခီ 7 နၣ်ရံၣ်အဆၢကတီၢ် က့ၤဝၤနုာ်ဝဲလၢ လါလိာ်အဝ့ၢ်တခီပၤအိၣ်န့ၣ်လီၤ. သုးမီၤစိရိၤပှၤသုးဖိအိၣ်ဝဲလၢ လါလိာ်အဝ့ၢ်ဖီခိၣ် ယွၤလဲၤသီခါဖၠၣ်တၢ်လီၢ်ကဝီၤအကိးညါပူၤ ဖဲမုၢ်နၤခီ 8 နၣ်ရံၣ်တခီအဆၢကတီၢ်န့ၣ် သုးပာ်ဖှိၣ်ပှၤသုးဖိသ့ၣ်တဖၣ် လဲၤတ့ၢ်လီၤဝဲမ့ၣ်ပိၢ်လၢ drone ဒုးဝဲဒီး သုးမီၤစိရိၤပှၤသုးဖိတခီပၤသနာ်က့ က့ၤခးဝံၤဝီၤဒၣ်လၢကျိဖးဒိၣ်ကျိဖိသ့ၣ်တဖၣ်အိၣ်န့ၣ်လီၤ. တကးဒံးဘၣ် တဝဲၢ်အဝ့ၢ် ကၠဲးစးပ့ၤလီၢ်ကဝီၤဒီး ငါးလ့လၣ်စ့အကပၤ သုးမီၤစိရိၤအသုးကျိဖးဒိၣ်တၢ်လီၢ်ကဝီၤန့ၣ် ကၠူၤလါလါထီၣ်ဃုသီ မုၢ်နၤခီ 9 နၣ်ရံၣ်အဆၢကတီၢ် လါလိာ်အဝ့ၢ်ဖီခိၣ် ခးစိဝဲလၢကျိဖးဒိၣ်လွံၢ်ဖျၢၣ်အိၣ်န့ၣ်လီၤ. သုးမီၤစိရိၤပှၤသုးဖိအသုးကျိၤဘၣ်တၢ်တ့ၢ်လီၤမ့ၣ်ပိၢ်လၢ drone ဝံၤအလီၢ်ခံ မုၢ်နၤခီအဆၢကတီၢ်အပှၤသုးဖိအသုးကျိၤန့ၣ် ထီၣ်ထီၣ်ဝဲလၢလါလိာ်အဝ့ၢ်ဖီခိၣ်ဒီး ကၠူၤလါလါထီၣ်နွံသီ ဂီၤခီ 8 နၣ်ရံၣ်အဆၢကတီၢ် ဟဲက့ၤဝၤနုာ်အိၣ်ဝဲလၢစံးပျဲအသဝီကိးညါပူၤန့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.